ဘျီလၢအထီဒါတကပၤ အထီဒါတကပၤန့ၣ် တၢတဂၤန့ၣ် လါဖိဆၢ, ခံဂၤတဂၤန့ၣ် န့ၢ်ဘျုးဖီ, ဘျုးန့ၢ်ဖီ, ခံဂၤတဂၤန့ၣ် ဘျုးန့ၢ်ဖီ, သၢဂၤတဂၤန့ၣ် စးကျၢၤစ့, လွံၢ်ဂၤတဂၤန့ၣ် စီၤစိလ့, ယဲၢ်ဂၤတဂၤန့ၣ် ဟဲညီဖီ. နီၢ်တဂၤ 3 minutes နီၢ်တဂၤ 3 minutes, တၢ်ဆၢကတီၢ်န့ၣ်မ့ၢ်ဝဲဒၣ် 10 marks, ဖဲလၢ 20 နံၣ် 100 marks, ဒီးစံၣ်ညီၣ်ကွီၢ်သၢဂၤန့ၣ် ပာ်ဖှိၣ်ဘၣ်မ့ၢ်ဝဲဒၣ် 300 marks န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကတိၤမ့ၢ်လိာ် အတၢ်ပတၢ်တီတၢ်ဘျၢမ့ၢ်နီၤ. ဒီးပကဘၣ်ဖးစ့ၢ်ကီးတၢ်သိၣ် အဒိ ပမ့ၢ်ဖီၣ်န့ၢ်ဘၣ် တၢ်ကတိၤလၢဘၣ်ဆှၢနုာ်န့ၣ် မ့ၢ်ဝဲဒၣ်ပတၢ်ဂ့ၢ်တၢ်ကျိၤလၢအမ့ၢ်တၢ်ဆှၢနုာ်န့ၣ် မ့ၢ်ဝဲဒၣ် အဘၣ်ဘျိးဘၣ်ဒါစ့ၢ်ဧါ. ဒီးဒ်သိးစ့ၢ်ကီးပတၢ်ဆှၢနုာ်အံၤ မ့ၢ်စ့ၢ်ကီးတၢ်ဆှၢနုာ်ဧါန့ၣ် တၢ်ကဲထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်လၢမ့ၢ်ဖၢၣ်န့ၣ် မ့ၢ်ဝဲဒၣ် 60 marks နီၤ. ဒီးတၢ်သၢမံၤတမံၤလၢအမ့ၢ်ဝဲဒၣ် တၢ်ထုးန့ၢ်ကမျၢၢ်သးနီၤ. တၢ်ထုးန့ၢ်ကမျၢၢ်သးစံးတၢ်န့ၣ် လၢပတၢ်ကတိၤ တၢ်ဒီးပပှၤလၢစံၣ်ညီၣ်ကွီၢ်တဖၣ် ပှၤလၢဆၢကတီၢ်လၢအဘၣ်, ဒီးပပှၤသရၣ်သမါခဲလၢာ်သ့ၣ် ခဲအံၤပသ့လၢယွၤလီၤ. တၢ်ဃူတၢ်ဖိးဘၣ်ပသ့န့ၣ် အဂ့ၢ်န့ၣ် ဒ်တၢ်ထူးအထီလီၤ. တၢ်ကူၣ်ဘၣ်ကူၣ်သ့န့ၣ် ဂ့ၢ်ဒိၣ်န့ၢ်ဒ်တၢ်ထူးအထီလီၤ. ဒီးနမ့ၢ်ကူၣ်ဘၣ်ကူၣ်သ့န့ၣ် နဟးလၢကျဲကပၤ ပဖိသးကမျၢၢ်သရၣ်သရၣ် စံၣ်ညီၣ်ကွီၢ်လၢအတီ, တၢ်ဆၢကတီၢ်လၢအဘၣ်, ဒီးပှၤမၤသရၣ်ခဲလၢာ်သ့ၣ်, ခဲအံၤလၢကနၣ်ကသး, တၢ်သ့ၣ်တၢ်ယွၤတက့ၢ်. ဒ်သိးဒ့ခွါတဂၤန့ၣ်အတဲလီၤ, အတဲဝဲ, တၢ်ကူၣ်ဘၣ်ကူၣ်သ့န့ၣ်အဂ့ၢ်ဒ်နတၢ်ထူးတၢ်တီၤ, ဘၣ်ဆၣ်ခဲအံၤ နတၢ်ထူးတၢ်တီၤမ့ၢ်အိၣ်န့ၣ် နဟးဝဲလၢတၢ်လီၢ်အဂၤန့ၣ် ပာ်အံၤန free လၢမး. တၢ်ဒံးဘၣ်န့ၣ် နတၢ်ထူးတၢ်တီၤမ့ၢ်အိၣ် နတၢ်ကူၣ်ဘၣ်ကူၣ်သ့မ့ၢ်အိၣ်တက့ၢ် နငါပာ်ထူးပာ်တီၤဖိ နလဲၤကီးလၢ ကီၢ်ချၢသ့ၣ်နံၣ်ကၠီလီၤ, နက့အိၣ်န့ၣ် အဃိသတးန့ၣ် လၢပတဲတၢ်ကူၣ်ဘၣ်ကူၣ်သ့အဂ့ၢ်န့ၣ် ယထီဒါယဲဒူဒူလီၤ. ဘၣ်တဲလၢမုၢ်တဂီၤညါအံၤ တၢ်ဖိတီန့ၣ်မ့ၢ်ဝဲဒၣ် တၢ်ဃူတၢ်ဖိးဘၣ်ကူၣ်သ့န့ၣ်ဂ့ၢ်န့ၣ် ဒ်တၢ်ဃူတၢ်ဖိးအတီၤန့ၣ်လီၤ. ယကဆှၢနုာ်ဝဲဒၣ်တဒူၣ်လီၤ. တၢ်ကူၣ်ဘၣ်ကူၣ်သ့န့ၣ်နီၤ မ့ၢ်တၢ်လၢအလုၢ်အပှ့ၤဒိၣ်ဒိၣ်မးလီၤ. ဒ်သိး ယမ့ၢ်တဲမုၢ်ကနီၤ အတဲဝဲ မိၢ်ပၢ်ဖုလၢညါန့ၣ် အလဲၤခူၣ်လီၤဝဲဒၣ်တၢ်ထူးတၢ်တီၤတမ့ၢ်ဘၣ်. အလီၢ်ကီတၢ်ထူးတၢ်တီၤ တလီၢ်ကီဘၣ်ကူၣ်ဘၣ်ကူၣ်သ့ဘၣ် တလိၣ် ဒ်သိးအတကွၢ်တၢ်လၢအဖိအလံၤအဂီၢ် ခါဆူညါဘၣ်ဘျီညါ အလီၢ်ကီထဲတၢ်ထူးတၢ်တီၤလီၤဘျီန့ၣ် အလဲၤခူၣ်လီၤတၢ်ထူးတၢ်တီၤနီၤ ယဲ တၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်ဒၣ်ထီဒါ တၢ်တီၤန့ၣ် ယကဆှၢနုာ်ယဲတဒူၣ်လီၤနီၤ. ဘၣ်တဲဒၣ် နတၢ်ထူးတၢ်တီၤမ့ၢ်အိၣ်န့ၣ်နီၤ နတံၤသကိးဖိလွံၢ်နၤမုာ်နီၤ ဘၣ်ဃးဘၣ် နတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပှၤလွံၢ်နၤလိၤစိၤဒိၣ်ဒံး ပှၤလွံၢ်နၤမုာ်ထီဘိ နတၢ်ထူးတၢ်တီၤမ့ၢ်အိၣ်ဒီး ပှၤလွံၢ်နၤမီကိၢ်ဖိ နတၢ်ထူးတၢ်တီၤမ့ၢ်ကၠီဝဲမးတကွၢ်နမဲာ်သးလၢၤဘၣ်. ဘၣ်ဒီး ပှၤထူးတၢ်တီၤနီၤ ပာ်ဒိၣ်အသးနီၤ မ့မ့ၢ်ပှၤကူၣ်ဘၣ်ကူၣ်သ့န့ၣ် တပာ်ဒိၣ်အသးဘၣ်. ပှၤဃုဒီးကူၣ်ဘၣ်ကူၣ်သ့နီၤ ဟ့ၣ်လီၤသးလၢ မ့မ့ၢ်ပှၤကၠိဖိအဂီၢ် ဟဲမၤလိတၢ် ဟ့ၣ်လီၤဝဲဒၣ်တၢ်ဒီဒူၣ် တၢ်ဃုဒီးပကူၣ်ဘၣ်ကူၣ်သ့ ဂ့ၤန့ၢ်တၢ်ထူးတၢ်တီၤန့ၣ် ကဆှၢနုာ်ယဲဒၣ်ဒူၣ်လီၤ. ဘျီန့ၣ်နတၢ်ထူးတၢ်တီၤအိၣ်ယၤ နပာ်ဒိၣ်သးနာ်က့ နဆိကမိၣ်အဂ့ၤတဒၣ် နဟးဒီးနသကိးယၤ နဟးနအီသံး နက့လၢပှၤကူၣ်သံနာ်က့ နတသ့ၣ်ညါ နတၢ်ကူၣ်ဘၣ်ကူၣ်သ့တအိၣ်တကျၢၤနီတမံၤဘၣ်. တၢ်ဃုဒီးကူၣ်ဘၣ်ကူၣ်သ့ဂ့ၤန့ၢ်တၢ်ထူးတၢ်တီၤန့ၣ် ကဆှၢနုာ်ယဲဒၣ်ဒူၣ်လီၤနီၤ. ဘျီန့ၣ် ပဟဲအိၣ်ဒၣ်လၢကၠိပူၤဖဲအံၤကိးဂၤဒဲးနီၤ, ပှၤတနီၤန့ၣ် အလိၣ်ကီၢ်လၢတၢ်ထူးတၢ်တီၤ, ပှၤတလိၣ်ကီၢ်တၢ်ကူၣ်ဘၣ်ကူၣ်သ့ဘၣ်, ဘျီန့ၣ် အဃုဟးမၤတၢ်ဘျီန့ၣ် အလိၣ်ကီၢ်တၢ်ထူးတၢ်တီၤလီၤ. မ့မ့ၢ်အတလိၣ်ကီၢ်တၢ်ကူၣ်ဘၣ်ကူၣ်သ့ဘၣ်, ကဲန့ၣ် နသူန့ၣ် နဆိကမိၣ်အကလီၤစိၤလၢနဂီၢ်န့ၣ် တၢ်ကူၣ်ဘၣ်ကူၣ်သ့နဃုန့ၣ် အလီၤစိၤတုၤလၢနသံလီၤ. တၢ်ကူၣ်ဘၣ် မ့ၢ်တၢ်ထူးတၢ်တီၤန့ၣ်နီၤ နဃုန့ၣ် နအီၣ် နဟဲက့ၤတသီခံသီလၢအဘျုးအဖှိၣ်ဒိၣ်ဘၣ်. မ့ၢ်တၢ်ကူၣ်ဘၣ်ကူၣ်သ့န့ၣ် နဃုန့ၣ် နနၢ်ပၢၢ်လၢၤဘၣ် နဟးဘၣ်လၢထံဂၤကီၢ်ဂၤဘျီန့ၣ် နဟဲက့ၤသိၣ်လိဘၣ်ပှၤညီ ပှၤညီ ပှၤညီပှၤလိပှၤန့ၣ် ပှၤညီကဲထီၣ်ပှၤကလုာ်စူးကစတီၤဒီဒူၣ်ဆၢ, မ့ၢ်ပှၤထူးတၢ်တီၤဒုး အိၣ်လီၤဟးလံလါဟးကဲန့ၣ်လီၤ. ပာ်ဒိၣ်အသးနာ်က့ ပှၤညီပာ်ဒိၣ်နာ်က့ ဘၣ်ကလီက့မနုၤနာ်က့ ပှၤတပာ်ဒိၣ်လၢၤဘၣ်, ပှၤညီအိၣ်လၢပှၤဖီလာ်လီၤ. တၢ်ကူၣ်ဘၣ်ကူၣ်သ့န့ၣ်လၢအဖီခိၣ်လီၤ. အဃိသတးန့ၣ် တၢ်ကူၣ်ဘၣ်ကူၣ်သ့ဂ့ၤန့ၢ်တၢ်ထူးတၢ်တီၤန့ၣ် ကဆှၢနုာ်ဝဲဒၣ်ဒူလီၤနီၤ. ဘျီဒုး အဂၤတမံၤနီၤ သုဝဲဖဲသိၣ်ဖဲစ့နီၤ ဃုတၢ်ကူၣ်သ့ဆူၣ်ဆူၣ်အီၤ ဃုတုၤလၢသုမ့ၢ်ဟဲအိၣ်ဝဲလၢမဲာ်ညါဖဲတဲသု မ့ၢ်န့ၣ် တလိၣ်လီၢ်ကီၢ်တၢ်ထူးတၢ်တီၤဘၣ်. တၢ်ထူးတၢ်တီၤန့ၣ် သုသံနာ်က့ သုက့ၤကၠီၣ်နံၤဘၣ်. တၢ်ကူၣ်ဘၣ်ကူၣ်သ့န့ၣ် သုသံန့ၣ် သုဟဲလီၢ်ခံတစိၤမး, သုဟဲလီၢ်ခံတစိၤ သုတဟဲတၢ်လၢမံၤမံၤနီၤ. ပှၤကဒီးဆၢကတီၢ်လၢအဘၣ်, ဒီပုၢ်ဝဲၢ်မိၢ်ပၢ်သရၣ်သမါခဲအံၤသုဧၢ, ခဲလၢာ် ခရံာ်လၢပှၤကၠိဖိအကစၢ် ပျိဒံးသုဝဲဒၣ်ယွၤအပူၤ တၢ်မနုၤအဃိလဲၣ်နီၤ, တၢ်ထူးတၢ်တီၤန့ၣ်နီၤ, စ့မ့ၢ်တအိၣ်ဘၣ်န့ၣ် ပဃုဝဲဒၣ်တၢ်ကူၣ်ဘၣ်ကူၣ်သ့တသ့ဘၣ်. အဃိန့ၣ် တၢ်ထူးတၢ်တီၤအဂ့ၢ်ဒ်န့ၣ် တၢ်ကူၣ်ဘၣ်ကူၣ်သ့န့ၣ် ယထီဒါယံၤဒုလီၤ. ဘၣ်မနုၤအဃိန့ၣ်လဲၣ် မုၢ်မဆါတနံၤန့ၣ် ပှၤကိးဂၤဒဲးန့ၣ် ပာ်လီၤဝဲဒၣ်တၢ်ထူးတၢ်တီၤန့ၣ် ကိးဂၤဒဲးလီၤ. လၢမိၢ်ပၢ်ဖံဖုအစၢၤအခါန့ၣ် အဝဲသ့ၣ်တဲဝဲန့ၣ်နီၤ, မ့ၢ်သ့န့ၣ်န့ၣ် အီၣ်မ့ၤ, တသ့န့ၣ်န့ၣ် အီၣ်မ့ၤလၢအဃိန့ၣ်နီၤ, အဝဲသ့ၣ်တဖၣ်န့ၣ် တနီၤနီၤန့ၣ် ခူၣ်လီၤဝဲဒၣ် စ့လၢဟီၣ်ခိၣ်လာ်မး, ဒ်သိးအပာ်လီၤကီဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် အဝဲဒၣ်ပာ်ခူသူၣ်ဝဲမး. အဃိန့ၣ် တၢ်ထူးတၢ်တီၤမ့ၢ်တၢ်လၢအရ့ဒိၣ်မးလၢပှၤကိးဂၤဒဲးအဂီၢ်လီၤ. တၢ်ထူးတၢ်တီၤအရ့ဒိၣ် တၢ်ကူၣ်ဘၣ်ကူၣ်သ့န့ၣ် ယထီဒါယံၤဒုလီၤ. အဂၤတမံၤဒီး ခီဖျိလၢ ပစ့အိၣ်ဒီးပအဲၣ်ဒိးလၢပမၤတၢ်တမံၤဂ့ၤတမံၤန့ၣ်လီၤ. အခီၣ်ထံးန့ၣ် စးထီၣ်အသးလၢစ့လီၤ. စ့မိၢ်မးန့ၣ် နပှ့ၤတၢ်န့ၣ်ဒီးနမၤန့ၣ်, ဒီးနစ့မ့ၢ်အိၣ်န့ၣ် နလဲၤတၢ်လၢတၢ်လီၢ်အဂၤန့ၣ် နလဲၤသ့, ပှၤဖဲန့ၣ်အဒိန့ၣ် နလဲၤသ့လီၤမး. အဃိန့ၣ် တၢ်ထူးတၢ်တီၤအရ့ဒိၣ်ဒ် တၢ်ကူၣ်ဘၣ်ကူၣ်သ့န့ၣ် ယထီဒါယံၤဒုလီၤ. အဂၤတမံၤဒီး ခီဖျိလၢနစ့အိၣ်အဃိသတးန့ၣ်ဒီး ပှၤအဂၤန့ၣ်ပာ်ကဲနၤ, ဒီးပှၤအဂၤန့ၣ်ရ့နၤမူလီၤမး. နစ့မ့ၢ်တအိၣ်န့ၣ် ပှၤအဂၤန့ၣ်ရ့နၤမူ, ပှၤအဂၤန့ၣ်ပာ်ကဲနၤ တမုာ်စ့ၢ်ကီးဘၣ်. အဃိန့ၣ် တၢ်ထူးတၢ်တီၤအရ့ဒိၣ်တၢ်ကူၣ်ဘၣ်ကူၣ်သ့န့ၣ် ယထီဒါယံၤဒုလီၤ. ပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ခဲအံၤလၢ Grade 10 အခိၣ်သးဟဲက့ၤသုတၢ်ယူးယီၣ်လီၤ. တၢ်ဃုတၢ်ကူၣ်သ့န့ၣ် ဂ့ၤန့ၢ်တၢ်ထူးတၢ်တီၤန့ၣ် ခဲဒၣ် ပမ့ၢ်ကွၢ်ဝဲဒၣ်လၢဆၢကတီၢ်ခဲအံၤန့ၣ် အါတက့ၢ်ပှၤဃုဝဲဒၣ်တၢ်ကူၣ်ဘၣ်ကူၣ်သ့နီၤ. တၢ်ကူၣ်ဘၣ်ကူၣ်သ့မ့ၢ်အိၣ်မးန့ၣ် ပအိၣ်မူပလဲၤထီၣ်လဲၤထီအဃိန့ၣ်လီၤနီၤ. ဒီးပမ့ၢ်ကွၢ်ဒၣ်ခဲအံၤန့ၣ် တၢ်ကူၣ်ဘၣ်ကူၣ်သ့မနုၤန့ၣ် အအိၣ်ဒီးအလုၢ်အပှ့ၤ, ဒီးပကထီၣ်ကၠိအဂီၢ်, ပကလိၣ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပဘၣ်ဃုန့ၢ်တၢ်ကူၣ်ဘၣ်ကူၣ်သ့လီၤနီၤ. ဒီး ဒ်သိးတၢ်ကူၣ်ဘၣ်ကူၣ်သ့န့ၣ် ဟဲသးဘၣ်တဆီတဆီတဆီဒီး ပဃုန့ၢ်အီၤအဂီၢ်န့ၣ်လီၤ. ပဃုတၢ်ကူၣ်ဘၣ်ကူၣ်သ့အခါန့ၣ် ပကဘၣ်အိၣ်ဒီးတၢ်ဟ့ၣ်လီၤသး ဒီးတၢ်ကျဲးစၢး လၢအဂ့ၤကတၢၢ်န့ၣ်လီၤ. ပမ့ၢ်အိၣ်ဒီးတၢ်ဟ့ၣ်လီၤသးဘၣ်န့ၣ် ပဃုန့ၢ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ် ပဃုန့ၢ် ပမ့ၢ်န့ၢ်တၢ်ကူၣ်ဘၣ်ကူၣ်သ့န့ၣ် ပကမၤတၢ်လၢ ပကကဲထီၣ်ဘၣ် မတၤမတၤန့ၣ် အိၣ်လၢပှၤကိးဂၤဒဲးအစုပူၤန့ၣ်လီၤနီၤ. တၢ်ကူၣ်ဘၣ်ကူၣ်သ့န့ၣ် ပမ့ၢ်ကွၢ်ဝဲဒၣ်န့ၣ်န့ၣ် အဂံၢ်န့ၣ်အခၣ်နီၤ, နာ်က့အသၣ်န့ၣ် အဆၢတၢ်ကူၣ်ဘၣ်ကူၣ်သ့န့ၣ်, တၢ်ကူၣ်ဘၣ်ကူၣ်သ့န့ၣ် စ့ၢ်ကီးန့ၣ် အဂ့ၤဒိၣ်န့ၢ်တၢ်ထူးတၢ်တီၤန့ၣ် ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပကလဲၤထီၣ်လဲၤထီ, ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပကမ့ၢ်ပှၤလၢကဲထီၣ်ခိၣ်နၢ်အဃိန့ၣ်လီၤနီၤ. ပမ့ၢ်အိၣ်ဒီးပတၢ်ကူၣ်ဘၣ်ကူၣ်သ့မးန့ၣ် ဒ်သိးမ့ၢ်ဟးလၢကလုာ်ဂၤန့ၣ် ပတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပဝၤလံၣ်အီၣ်ဝၤသ့ၣ်မနုၤတဘၢယံၣ်ဘၣ်. ဒီးပမ့ၢ်အိၣ်ဒီး ပမ့ၢ်တဲဒၣ်လိၣ်ဒၣ်သ့ၣ်မနုၤ ပမ့ၢ်တဲဒၣ်လၢထံကီၢ်သ့ၣ်မနုၤန့ၣ် ပမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်မနုၤန့ၣ် ပှၤလံၣ်အီၣ်ဝၤတဘၢဒံးဘၣ်န့ၣ်လီၤ. ဒီး ကူၣ်ဘၣ်ကူၣ်သ့န့ၣ် ဆၢကတီၢ်ခဲအံၤန့ၣ် အါတက့ၢ် ပှၤလိၣ်ဝဲဒၣ်တၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့မ့ၢ်အိၣ်ဘၣ်န့ၣ် တၢ်ဒုးဝဲဖဲလီၤဆ့ၣ်နီၤ စံၣ်ညီၣ်ကွီၢ်လၢအတီဒီပုၢ်ဝဲၢ် မိၢ်ပၢ်သရၣ်သမါခဲအံၤ ဒ်ခဲအံၤလၢဂ့ၢ်ထၢၣ်ခိၣ်သးဂ့ၢ်တယၢ်ယီၤလီၤ. လၢတၢ်ကူၣ်ဘၣ်ကူၣ်သ့န့ၣ်ဂ့ၤန့ၢ်ဒံးတၢ်ထူးတၢ်တီၤနီၤ, ဘၣ်ဆၣ်နာ်က့တၢ်ထူးတၢ်တီၤန့ၣ် အဝဲဂ့ၤန့ၢ်ဒံးတၢ်ကူၣ်ဘၣ်ကူၣ်သ့ဒံး, ခီဖျိလၢတၢ်ထူးတၢ်တီၤန့ၣ်နီၤ ပှၤတနီၤနီၤန့ၣ် ပှၤတဲတၢ်လၢအကဲဒိၣ်, တနီၤနီၤန့ၣ် ကဲဒိၣ်နာ်က့တပာ်ထီၣ်ထီအသးဘၣ်, အဲၣ်ဝဲဒၣ်ပှၤဖှီၣ်ဖိယာ်ဖိနီၤ, မ့ၢ်ပှၤကူၣ်ဘၣ်ကူၣ်သ့တနီၤနီၤန့ၣ် ဟးနာ်က့ တဲဝဲဒၣ်လၢတၢ်ကဲသရၣ်မုၣ်စိၤနီၤ ပာ်ထီၣ်ထီပၠးအသးဒီး ဟးဝဲဒၣ်ဒီးလၢဝံဘၣ်ဒီးထီၣ်လၢကထီၣ်လၢ ဟးဝဲဒၣ် တဲဝဲဒၣ်လၢ ဒ်သိးဟးဝဲဒၣ်ဟးကွၢ်မဲာ်ဒၣ်ဒီး ဒ်သိးပှၤလၢအတသ့လံာ်သ့လဲၢ်တဖၣ်နီၤ ဟးကွၢ်မဲာ်ဒၣ်တဲဝဲ ပှၤဂၤတသ့လံာ်သ့လဲၢ်ဘၣ် ဟးမၤသးစးဒီး လီၤဂာ်လၢဒ်သိးဝဲလၢပှၤကဲဒိၣ်နီၤ ဘၣ်ဆၣ်နာ်က့လၢပှၤကဲဒိၣ်န့ၣ်က့ တပာ်ထီၣ်ထီအသးဘၣ် ဒ်သိးလၢပှၤမ့ၢ်ကဲအီၤသရၣ်မုၣ်တနီၤနီၤ တမ့ၢ်လၢပတဲဆါသရၣ်မုၣ်ဘၣ်နီၤ ဘၣ်ဆၣ်နာ်က့လၢသရၣ်မုၣ်တနီၤနီၤန့ၣ် ဟးဝဲန့ၣ်ဟးစမးယံၤလီၤ ဘၣ်ဆၣ်နာ်က့လၢတၢ်ကူၣ်ဘၣ်ကူၣ်သ့အိၣ်တုၤမ့ၢ်လၢအသံန့ၣ် က့ၤဝံဝဲဒၣ်တၢ်ကူၣ်ဘၣ်ကူၣ်သ့နာ်က့က့ၤဝံဝဲ ဒီးစိာ်ဝဲတန့ၣ် စိာ်ဝဲနာ်က့က့ၤပိာ်လၢတၢ်ကူၣ်ဘၣ်ကူၣ်သ့အခံလီၤ ဃုနာ်က့က့ၤစိာ်လၢတၢ်ကူၣ်ဘၣ်ကူၣ်သ့အခံလီၤ နာ်က့မ့ၢ်လၢတၢ်ထူးတၢ်တီၤန့ၣ် ဒ်သိးပှၤကဲဒိၣ်တၢ်ထူးတၢ်တီၤသ့ၣ်တဖၣ်န့ၣ် ဒ်သိးနမၤတၢ်တၢ်ထူးတၢ်တီၤန့ၣ် ဒ်သိးတၢ်ထူးတၢ်တီၤသ့ၣ်တဖၣ်န့ၣ် နသံနာ်က့နက့ၤစိာ်တန့ၢ်ဘၣ် ဘၣ်ဆၣ်နာ်က့လီၤက့ၤလၢဖိလံၤအစိၤ ဒီးဖိလံၤသ့ၣ်တဖၣ်န့ၣ် သုဘၣ်က့ၤဒၣ်တၢ်ထူးတၢ်တီၤသ့ၣ်တဖၣ်ဒီး စိာ်မူစိာ်ဂဲၤက့ၤဒၣ်တုၤလၢခဲကဲ မ့ၢ်တၢ်ကူၣ်ဘၣ်ကူၣ်သ့န့ၣ် နကူၣ်န့ၢ်တၢ်ကူၣ်ဘၣ်ကူၣ်သ့လီၤစိၤ တုၤလၢနခိၣ်သးခုဝါမဲာ်ပိာ်နာ်က့လၢ ဒ်သိးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး နကူၣ်နာ်က့လီၤ နမ့ၢ်သံတက့ၤပိာ်န့ၣ် ခံဘီဒီး လၢလီၢ်ခံန့ၣ်ဒီး ပှၤကတဲဝဲ သရၣ်မုၣ်တဂၤအံၤ ဒီးသံဒီးတၢ်ကူၣ်ဘၣ်ကူၣ်သ့က့ၤပိာ်က့ၤအခံလီၤ ကဟ့ၣ်တ့ၢ်အဖိလံၤသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့လၢအဂၤတအိၣ်နီတစဲးလၢၤဘၣ်. ဒ်သိးတၢ်ထူးတၢ်တီၤန့ၣ် အဃိသတးန့ၣ် တၢ်ထူးတၢ်တီၤန့ၣ် ဆၢထီဒါယဲဒူဒူခီဖျိလၢတၢ်ထူးတၢ်တီၤန့ၣ်ဂ့ၤန့ၢ်ဒံးတၢ်ကူၣ်ဘၣ်ကူၣ်သ့နီၤ. ဘၣ်ဒ်န့ၣ် ဒ်သိးလၢတၢ်ထူးတၢ်တီၤန့ၣ် ဒ်သိးလၢတၢ်ထူးတၢ်တီၤန့ၣ်တဲနီၤ ဘၣ်တဲလၢမုၢ်ဂီၤညါ ယဖိတီန့ၣ်မ့ၢ်ဝဲဒၣ် တၢ်ဃူတၢ်ကူၣ်ဘၣ်ကူၣ်သ့န့ၣ်ဂ့ၤန့ၢ်ဒံးတၢ်ဃူတၢ်ထူးတၢ်တီၤန့ၣ်လီၤ. ယကဆှၢနုာ်ယဲဒၣ်တဒူလီၤ. တၢ်ကူၣ်ဘၣ်ကူၣ်သ့န့ၣ်နီၤ မ့ၢ်ဒၣ်လၢအလုၢ်အပှ့ၤဒိၣ်ဒိၣ်မးလီၤ. ဒ်သိး ယမ့ၢ်တဲမုၢ်ကနီၤ အတဲဝဲဒၣ် မိၢ်ပၢ်ဖုလၢညါန့ၣ် အလဲၤခူၣ်လီၤဝဲဒၣ်တၢ်ထူးတၢ်တီၤတမ့ၢ်ဘၣ်. အလီၢ်ကီတၢ်ထူးတၢ်တီၤ တလီၢ်ကီဘၣ်ကူၣ်ဘၣ်ကူၣ်သ့ဘၣ် တလိၣ် ဒ်သိးအတကွၢ်တၢ်လၢအဖိအလံၤအဂီၢ် ခါဆူညါဘၣ်ဘျီညါ တၢ်လီၢ်ကီထဲတၢ်ထူးတၢ်တီၤလီၤဘျီန့ၣ် အလဲၤခူၣ်လီၤတၢ်ထူးတၢ်တီၤနီၤ ယဲ တၢ်ကူၣ်ဘၣ်ကူၣ်သ့န့ၣ်ဂ့ၤန့ၢ်ဒၣ်ထီဒါ တၢ်ထူးတၢ်တီၤန့ၣ် ယကဆှၢနုာ်ယဲဒူလီၤနီၤ ဘၣ်တဲဒၣ် တၢ်ထူးတၢ်တီၤမ့ၢ်အိၣ်န့ၣ်နီၤ နထံၣ်သကဘီလွဲနၤမုာ်နီၤ ဘၣ်ဃးဘၣ် နတၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် ပှၤလွဲနၤလီၤစိၤဒိၣ်ဒံး ပှၤလွဲနၤမုာ်ထီဘိ နတၢ်ထူးတၢ်တီၤမ့ၢ်အိၣ်ဒီး ပှၤလွဲနၤမီကိဖိ နတၢ်ထူးတၢ်တီၤမ့ၢ်ကၠီဝဲမးတကွၢ်နမဲာ်သးလၢၤဘၣ် ဘၣ်ဒီး ပှၤထူးတၢ်တီၤနီၤ ပာ်ဒိၣ်အသးနီၤ မ့မ့ၢ်ပှၤကူၣ်ဘၣ်ကူၣ်သ့န့ၣ် တပာ်ဒိၣ်အသးဘၣ်. ပှၤဃုတၢ်ကူၣ်ဘၣ်ကူၣ်သ့နီၤ ဟ့ၣ်လီၤအသးလၢ ပှၤကၠိဖိအဂီၢ် ဟဲမၤလိတၢ် ဟ့ၣ်လီၤဝဲဒၣ်သးဒီဒူၣ်ထီၣ် တၢ်ဃုတၢ်ကူၣ်ဘၣ်ကူၣ်သ့ဂ့ၤန့ၢ်တၢ်ထူးတၢ်တီၤန့ၣ် ကဆှၢနုာ်ယဲဒၣ်ဒူလီၤ. ဘျီန့ၣ်နတၢ်ထူးတၢ်တီၤယၤ နပာ်ဒိၣ်သးနာ်က့ နဆိကမိၣ်အဂ့ၤတဒၣ် နဟးဒီးနသကိးယၤ နဟးနအီသံးနက့လၢ ပှၤကူၣ်သံမးနာ်က့ နတသ့ၣ်ညါ နတၢ်ကူၣ်ဘၣ်ကူၣ်သ့တအိၣ်တကျၢၤနီတမံၤဘၣ်. တၢ်ဃုတၢ်ကူၣ်ဘၣ်ကူၣ်သ့ဂ့ၤန့ၢ်တၢ်ထူးတၢ်တီၤန့ၣ် ကဆှၢနုာ်ယဲဒၣ်ဒူလီၤနီၤ. ဘျီန့ၣ် အိၣ်ဒၣ်လၢကၠိပူၤဖဲအံၤကိးဂၤဒဲးနီၤ, ပှၤတနီၤန့ၣ် အလီၢ်ကီလၢတၢ်ထူးတၢ်တီၤ ပှၤတလီၢ်ကီတၢ်ကူၣ်ဘၣ်ကူၣ်သ့ဘၣ်. ဘျီန့ၣ် အဃုဟးမၤတၢ်ဘျီန့ၣ် အလီၢ်ကီတၢ်ထူးတၢ်တီၤလီၤ. မ့မ့ၢ်အတလီၢ်ကီတၢ်ကူၣ်ဘၣ်ကူၣ်သ့ဘၣ်. က့န့ၣ် နသူန့ၣ် နဆိကမိၣ်အကလီၤစိၤလၢနဂီၢ်န့ၣ် တၢ်ကူၣ်ဘၣ်ကူၣ်သ့နဃုန့ၣ် အလီၤစိၤတုၤလၢနသံလီၤ. တၢ်ကူၣ်ဘၣ် မ့ၢ်တၢ်ထူးတၢ်တီၤန့ၣ်နီၤ နဃုန့ၣ် နအီၣ်ဃုတုၤလၢသမၢဟဲအိၣ်ဝဲလၢမဲာ်ညါဖဲတဲသု, မ့ၢ်န့ၣ် တလိၣ်လီၢ်ကီတၢ်ထူးတၢ်တီၤဘၣ်. တၢ်ထူးတၢ်တီၤန့ၣ် သုသံနာ်က့ သုက့ၤကၠီၣ်နံၤဘၣ်. တၢ်ကူၣ်ဘၣ်ကူၣ်သ့န့ၣ် သုသံန့ၣ် သုဟဲလၢလီၢ်ခံတစိၤမး, သုဟဲလီၢ်ခံတစိၤ သုတဟဲသးလၢနံၤနံၤလီၤ. ဂ့ၤန့ၢ်ဒံးတၢ်ကူၣ်ဘၣ်ကူၣ်သ့န့ၣ်လီၤ. တၢ်ကူၣ်ဘၣ်ကူၣ်သ့အိၣ်နာ်က့န့ၣ် တၢ်ထူးတၢ်တီၤ, တၢ်ကူၣ်ဘၣ်ကူၣ်သ့အိၣ်နာ်က့န့ၣ် တၢ်ထူးတၢ်တီၤ အကဲဝဲဒၣ် နက့မ့ၢ်အိၣ်နာ်က့န့ၣ် ယဲ မုၣ်ကနီၤလူၤလီၤယဲ. မိၢ်ပၢ်သရၣ်သမါကၠိဖိမုၣ်ဖိခဲလၢာ်သ့ၣ်ဧၢ, လၢပဝဲ Grade 8 အခၢၣ်စး ဖဲဖဲဆိကမိၣ်ဒီးယဲအီၤတက့ၢ်. ဖိမုၣ် ကၢလၢပကၠီပနီၣ်သ့ၣ်တဖၣ်တဲဝဲဒၣ်လၢ တၢ်ထူးတၢ်တီၤန့ၣ်ဂ့ၤန့ၢ်ဒ်တၢ်ကူၣ်ဘၣ်ကူၣ်သ့န့ၣ် အနီၢ်နီၢ်န့ၣ်တမ့ၢ်ဘၣ်. တၢ်ဃုတၢ်ကူၣ်ဘၣ်ကူၣ်သ့န့ၣ် ဂ့ၤန့ၢ်ဒ်တၢ်ဃုတၢ်ထူးတၢ်တီၤတက့ၢ်လီၤ. ယဆှၢနုာ်ယဲဒၣ်ဒူဒူလီၤ. ဖဲမုၢ်မဆါတနံၤန့ၣ် ပသ့ၣ်ညါဘၣ်လီၤ. ပှၤတနီၤနီၤအစ့ဟါမၢ်ဝဲဒီဒူၣ်လီၤ. ဘၣ်ဆၣ်သနာ်က့န့ၣ် နတၢ်ကူၣ်ဘၣ်ကူၣ်သ့န့ၣ် ပှၤဃုနတၢ်တန့ၢ်ဘၣ်. မ့မ့ၢ်တၢ်ထူးတၢ်တီၤတခီန့ၣ် ပှၤဃုနတၢ်န့ၢ်, ဒီးပှၤက့ၤစိာ်စ့ၢ်ကီးနတၢ်သ့လီၤ. ဒီးမ့မ့ၢ်လၢ နတၢ်ကူၣ်ဘၣ်ကူၣ်သ့န့ၣ် ခီဖျိလၢနခိၣ်နူာ်ပူၤအဃိသတးန့ၣ် ပှၤမတၤတဂၤကဃုနတၢ်န့ၣ် ပှၤဃုနတၢ်တန့ၢ်နီတဂၤဘၣ်. သရၣ်မုၣ်ဟဲအီထံချီလၢဟံၣ်ပူၤ, ဟဲအီကိးဖိနီၢ်ဖိ, နကဒိးန့ၢ်ဘၣ်တၢ်သူၣ်မံသးမုာ်အါမး, လၢနမ့မ့ၢ်ပှၤထူးပှၤတီၤန့ၣ် နတကျၢတကျံနီတမံၤဘၣ်အဃိသတးန့ၣ် ပှၤကိးထီၣ်နၤလၢဟံၣ်ပူၤဘၣ်ဆၣ်သနာ်က့န့ၣ် ပှၤလံၣ်အီၣ်လီအီၣ်နၤမျိုးမျိုးန့ၣ်လီၤ. 3 minutes လီၤ. နီၢ်တဂၤ 3 minutes, တၢ်ဆၢကတီၢ်န့ၣ်မ့ၢ်ဝဲဒၣ် 10 marks, တၢ်လၢခဲဆ့န့ၣ် 100 marks, ဒီးစံၣ်ညီၣ်ကွီၢ်တၢဂၤန့ၣ် ပာ်ဖှိၣ်ဘၣ်မ့ၢ်ဝဲဒၣ် 300 marks န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကတိၤလွံၢ်လိာ် အတၢ်သိၣ်တၢ်သီတၢ်ဘျၢမ့ၢ်နီၤ. အထီဒါတဖၣ်န့ၣ် တၢတဂၤန့ၣ် လါဖိဆၢ, ခံဂၤတဂၤန့ၣ် န့ၢ်ဘျုးဖီ, ဘျုးန့ၢ်ဖီ, ခံဂၤတဂၤန့ၣ် ဘျုးန့ၢ်ဖီ, သၢဂၤတဂၤန့ၣ် စးကျၢၤစ့, လွံၢ်ဂၤတဂၤန့ၣ် စီၤစိလ့, ယဲၢ်ဂၤတဂၤန့ၣ် ဟဲညီဖီ, ခံဂၤတဂၤန့ၣ် သရၣ်မုၣ်တ့ဝံၤ, သၢဂၤတဂၤန့ၣ် သးပှၢ်ဆံဆံ, မၤလၢအချ့တၢ်လီၤနီၤ, သၢဂၤတဂၤန့ၣ် သးပှၢ်ဆံဆံ, ခိၣ်ဖးသၢ, ခိၣ်ဖးသၢ, သရၣ်လဲန့ၣ်, လီၤလၢတၢ်ကတိၤဂ့ၢ်လိာ်အဖဲ ပကဟ့ၣ်လီၤခိၣ်ဖးတၢခံသၢဝံၤမးန့ၣ် ပကဟ့ၣ်လီၤက့ၤလၢတမခါနီၤ, တၢ်ကတိၤဂ့ၢ်လိာ်အဖဲန့ၣ် ခိၣ်ဖးတၢန့ၣ်နီၤ အ့လးထူ ခိၣ်ဖးတၢန့ၣ်နီၤ အ့လးထူ ဟဲဟံးခိၣ်ဖး အ့လးထူက့ၤလံဧါ. ခိၣ်ဖးသၢ ဘျုးန့ၢ်ဖီ, ခိၣ်ဖးသၢ ဘျုးန့ၢ်ဖီ. ခိၣ်ဖးသၢမ့ၢ် ဘျုးန့ၢ်ဖီ ဟဲဟံးတၢ်ဟ့ၣ်နတၢ်လီၤ, က့ၤလံဧါ. ဒီးဘၣ်ယၤအိၣ်ဒီးကွဲၤမူအဖျဲၣ်, တမၤတၢ်ကမူနီၤအံၤ, ကျဲၤကျီတၢ်တဝီတဝီ. အဝဲကညီခိၣ်နၢ်လၢလုၢ်ဒိၣ်ပှ့ၤဒိၣ်မး. ခိၣ်နၢ်လၢလုၢ်ဒိၣ်ပှ့ၤဒိၣ်အကျါပၢ်ဒီး အပိာ်မုၣ်တဂၤန့ၣ်, ဖိဒိၣ်ပှ့ၤဒိၣ်မး. လၢအကျါပၢ်ဃုာ်ဒီး သူမူသူသ့ကိး.